သ့ဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအ့ဖြ့ၣ်ထီၣ် 13 သီ 2022, ဒီးပကမၤလိသကိးလံာ် 2 စီၤပၤ အဆၢဒိၣ် 13 အဆၢဖိ 1 ပတုၤလၢ 25 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိ စီဆှံယွၤပကစၢ်ဧၢ, နမ့ၢ်ပကစၢ်ယွၤပစီၤပၤ, ဒီးနမ့ၢ်ပှၤလၢအုၣ်က့ၤခီၣ်က့ၤပှၤလီၤ. ပဘူၣ်ထီၣ်ဘါထီၣ်နၤ, ဒီးပသန့ၤပသးလၢနၤ, ပကွၢ်ထီၣ်တၢ်ဆူနအိၣ်အဂ့ၢ်ဒ်အံၤ, နကလုၢ်နကထါအိၣ်ဒီးအစိကမီၤ အိၣ်ဒီးအတၢ်မ့ၢ်တၢ်တီအဃိသတးဒီး ခဲအံၤပအိၣ်ကတဲာ်ကတီၤပသး လၢပကမၤလိကစၢ်ယွၤအကလုၢ်ကထါ. ကစၢ်ဧၢ, အိၣ်ဘၣ်ဒီးပှၤ ခုကယာ်က့ၤပှၤ အံးထီၣ်ကွၢ်လီၤပှၤ, ပဝဲတဂၤဘၣ်တဂၤ ပကဒုးပၢၢ်နၢ်ဘှါ ပကသးဖးသးဆး ပကန့ၢ်ဂံၢ်န့ၢ်ဘါ, ပကဘၣ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီအဒိၣ်အါအဃိကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 2 စီၤပၤ အဆၢဒိၣ် 13 အဆၢဖိ 1 ပတုၤလၢ 25 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် စီၤပၤမူဆှၢဒဲးဘးကျဲ, တၢ်လၢစီၤပၤယဲန့ၣ်အိၣ်မူအိၣ်ဂဲၤ, ဒီးဆှၢထံဖိကီၢ်ဖိသ့ၣ်တဖၣ် လၢတၢ်ဒဲးဘးအကျဲလီၤ. ဝံဃံစဲးလီၤမူထီၣ်ဝဲ, တၢ်လၢဝံတဂၤန့ၣ် အဝဲသံဝဲဒီးအိၣ်တ့ၢ်ဒၣ်အဃံလီၤ. ဘၣ်ဆၣ်က့အီၤန့ၣ်ဒီး တုၤမ့ၢ်ပှၤစဲးလီၤပှၤသံတဂၤန့ၣ် လဲၤဘၣ်ဒိဝဲဒၣ်လၢဝံအဃံဒီး အဝဲန့ၣ်မူထီၣ်က့ၤဝဲဒၣ်အံၤန့ၣ်လီၤ. အဝဲန့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ်တၢ်ဂ့ၢ်မိၢ်ပှၢ်လီၤ. စီၤပၤလၢအမူဝဲန့ၣ်န့ၣ် စီၤယဟိအၤဃး အဝဲဒၣ်မူ အိၣ်မူအခါန့ၣ်ဒီး အဝဲဒၣ်လဲၤဝဲဒၣ်လၢတၢ်ဒဲးဘးအကျဲ, ဒီးဆှၢကမၣ်ပှၤအံၣ်စရ့လးဖိသ့ၣ်တဖၣ်လီၤ. ဒီးဝံအီၤန့ၣ်န့ၣ် ဝံယၡါယၤန့ၣ် အဝဲသံဝဲဒၣ်ဒီးပှၤစဲးလီၤ ပှၤသံလၢတၢ်ပူၤဒီးလဲၤဘၣ်ဒိဒီးဝံအဃံဒီး အဝဲဒၣ်မူထီၣ်ဝဲဒၣ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲ အဆၢဖိ 21 လီၤ. ဒီးတ့ၢ်လီၤပှၤတဂၤန့ၣ်လၢစီၤအလံၤၡါအသွၣ်ခိၣ်ပူၤ, ဒီးတုၤအစဲးလီၤအီၤဒီးဘၣ်ဒိဒီးစီၤအလံၤၡါအဃံ, ဒီးမူထီၣ်က့ၤဝဲ, ဒီးဆၢထၢၣ်ဝဲလၢအခီၣ်လီၤ. အဃိသတးဒီးတၢ်ကတိၤလၢညါန့ၣ်မ့ၢ်ဝဲဒၣ် ပဝဲလၢအိၣ်မူသ့ၣ်တဖၣ်န့ၣ် အဝဲအံၤန့ၣ်ပအိၣ်ဒီးပတၢ်ကူၣ်ထီၣ်ဖးလီၤ ပတၢ်ဆိကမိၣ်ဆိကမး ပတၢ်သူၣ်စဲသးစဲ ပတၢ်သူၣ်လီသးကွံသ့ၣ်တဖၣ်ဒီးအါတက့ၢ်န့ၣ်န့ၣ် ဆှၢပှၤဆူကျဲလၢအကမၣ် ဒီးဆှၢစ့ၢ်ကီးပှၤဂီၢ်မုၢ်သ့ၣ်တဖၣ်ဆူကျဲလၢအကမၣ်လီၤ. ဘၣ်ဆၣ်က့န့ၣ်ဒီးဝံလၢအိၣ်မူဒီးမၤတၢ်ဂ့ၤတဂၤန့ၣ်န့ၣ် အဝဲဒၣ်သံ ဒီးပှၤခူၣ်လီၤကွံာ်အီၤလၢတၢ်ပူၤ ဒီးအဆၢကတီၢ်ဘၣ်ဒီးအဝဲအိၣ်တ့ၢ်ဒၣ်အဃံလီၤ. ဒီးပှၤစဲးလီၤပှၤသံ ဒီးဘၣ်ဒိဒီးဝံအဃံဒီးအဝဲဒၣ်မူထီၣ်က့ၤဝဲလီၤ. အဃိသတးဒီး ပတၢ်အိၣ်မူအပူၤန့ၣ်န့ၣ် တမ့ၢ်ထဲလၢ ပှၤတီပှၤလိၤန့ၣ် တမ့ၢ်ထဲလၢအကမူဒီးမၤဂ့ၤတၢ်ဘၣ်. မ့ၢ်တခီန့ၣ်ဒီးအဝဲပာ်တ့ၢ်ဝဲဒၣ်တၢ်အိၣ်မူ အတၢ်ဂ့ၤတၢ်ဝါ အတၢ်တီတၢ်လိၤ အတၢ်မ့ၢ်တၢ်တီ အတၢ်စီတၢ်ဆှံသ့ၣ်တဖၣ် ဒီးပှၤလၢအပိာ်ထွဲအခံသ့ၣ်တဖၣ်န့ၣ်န့ၣ် အဝဲန့ၣ် ကမူဝဲဒၣ်လၢတၢ်တီတၢ်လိၤအပူၤအံၤန့ၣ်လီၤ. အဝဲန့ၣ် မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် အၤဃးတၢ်အၢတၢ်ဒဲးဘး, အဝဲန့ၣ်န့ၣ် ယဟိအၤဃး အဝဲဒၣ်မူဝဲဒၣ်လၢတၢ်အၢတၢ်ဒဲးဘး ရ့လးစူၤရံ တၢ်မၤနၢ်, အဝဲန့ၣ် ပှၤစူၤရံဖိယဲန့ၣ် ဟဲဒီးမၤနၢၤဝဲဒၣ်ပှၤအံၣ်စရ့လးဖိ ရ့လးစူၤရံ တၢ်အၢတၢ်မၤ ဘၣ်တၢ်မၤနၢ်မၤဖှီၣ်န့ၣ်လီၤ. အံၣ်စရ့လးအစီၤပၤ စီၤယ့ဟူ စီၤယ့ဟူအဖိခွါစီၤယဟိအၤဃး မၤတၢ်အၢလၢယွၤအမဲာ်ညါ, ဒီးဒုးမၤဘၣ်ပှၤအံၣ်စရ့လးဖိတဖၣ် လၢတၢ်ဒဲးဘးဒီးလီၤဘၣ်ဆူစူၤရံအစီၤပၤ ဃစ့လး, ဃစ့လးအီၤန့ၣ် အဝဲအဖိခွါစီၤဘ့ၣ်ဟဒါး, ဘ့ၣ်ဟဒါး အတၢ်မၤအၢမၤနးအဖီလာ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်မၤလိတၢတမံၤလီၤ. အဆၢဖိ 1 ပတုၤလၢ 9 လီၤ. အဆၢဖိ 1 ပတုၤလၢ 9 န့ၣ်စံးဝဲဒၣ်, ယူဒၤအစီၤပၤအဃၤစယၤအဖိခွါစီၤယိၤအၤအနံၣ်ပှဲၤထီၣ် 23 နံၣ်တနံၣ်န့ၣ်, စီၤယ့ၤဟူအဖိခွါ စီၤယဟိအၤဒး ကဲထီၣ်စီၤပၤလၢအံၣ်စရ့လးအဖီခိၣ်လၢၡၤမရံအပူၤ 17 နံၣ်လီၤ. ဒီးမၤတၢ်အၢလၢယွၤအမဲာ်ညါ, ဒီးပိာ်စီၤနဘးအဖိခွါစီၤယၤရၤဘၣ် လၢအဒုးမၤအံၣ်စရ့လးလၢတၢ်ဒဲးဘးတဂၤအတၢ်ဒဲးဘးအကျဲလီၤ. တဟးသဒၣ်ဘၣ်အီၤဘၣ်. အဝဲအံၤန့ၣ်န့ၣ် အါတက့ၢ်န့ၣ် လံာ်စီဆှံန့ၣ်ယၢၤထီၣ်ဝဲဒၣ် စီၤယၤရၤဘး အတၢ်ဒဲးဘးအတၢ်အၢတၢ်သီ အဒုးမၤပှၤအံၣ်စရ့လးဖိလၢတၢ်ဒဲးဘးအကျဲန့ၣ်လီၤ. အဝဲန့ၣ်အိၣ်ဖျါက့ၤဝဲဒၣ် စီၤယၤရၤဘးအတၢ်ဒဲးဘးန့ၣ် အဝဲအဆၢဖိ 6 စ့ၢ်ကီးန့ၣ် ယၢၤထီၣ်ဝဲလီၤ အံၣ်စရ့လးလၢတၢ်ဒဲးဘး. အဃိသတး အဝဲအိၣ်ဖျါဒၣ်လၢ 1 စီၤပၤအဆၢ 12 အဆၢဖိ 26 ပတုၤလၢ 28 လီၤ. 1 စီၤပၤအဆၢ 12 အဆၢဖိ 26 ပတုၤလၢ 28 န့ၣ်န့ၣ် စီၤယၤရၤဘးစံးလၢအသးကံၢ်ပူၤ, ခဲကနံၣ်အံၤ ဘီမုၢ်အံၤကက့ၤက့ၤဆူစီၤဒၤဝံးအပှၤဟံၣ်ဖိအအိၣ်လီၤ. အခီပညီန့ၣ်န့ၣ် စီၤဒၤဝံးအပှၤဟံၣ်ဖိ ဒီးအဝဲ အခီပညီဒုးလီၤယၤလီၤအသး ဒီးဘၣ်ယိၣ်ဝဲဒၣ်လၢပှၤဂီၢ်မုၢ်ဆၢန့ၣ် ကက့ၤက့ၤဆူစီၤဒၤဝံးအဟံၣ်ဖိဃီဖိအအိၣ်အဃိသတးန့ၣ်ဒီး ပှၤဂီၢ်မုၢ်အံၤ မ့ၢ်လဲၤထီၣ်ဒ်သိးအကလုၢ်တၢ်လၢယွၤအဟံၣ်ပူၤလၢယရူၤၡလ့ၣ်အပူၤ, ဒီးပှၤဂီၢ်မုၢ်အသးကက့ၤကဒါက့ၤဆူအကစၢ်အအိၣ်, ဆူယူဒၤအစီၤပၤ ယၤရၤဘးအအိၣ်, ဒီးကမၤသံယၤ, ဒီးကက့ၤကဒါက့ၤဆူယူဒၤအစီၤပၤ ယၤရၤဘးအအိၣ်လီၤ. ဒီးစီၤပၤကူၣ်လိာ်အသးဒီးတ့ အဝဲအတၢ်ဒဲးဘးန့ၣ် မ့ၢ်မနုၤလဲၣ်, တ့ဂီၤဖံးဖိလၢထူခံဒု, ဒီးစံးဝဲဒၣ်, လဲၤထီၣ်တၢ်ဆူယရူၤၡလ့ၣ် မ့ၢ်တၢ်အါကဲၣ်ဆိးလီၤ. ကွၢ်ကွၢ်, အံၣ်စရ့လးဧၢ, နကစၢ်တဖၣ်လၢအဟဲစိာ်နၤလၢအဲၤကူပတူးအပူၤန့ၣ်လီၤ. အဝဲဒၣ်ဘၣ်ယိၣ်ဝဲဒၣ်လၢပှၤကလဲၤဆူယရူၤၡလ့ၣ် ဒီးဘါထၣ်လၢတၢ်လုၢ်ဟံၣ်အပူၤအဃိသတးန့ၣ်ဒီး တဲဒၣ်လၢတဘၣ်လဲၤတဂ့ၤ, သုမ့ၢ်လဲၤန့ၣ် တၢ်ဒ့ၣ်စၢၤန့ၣ်အယံၤလီၤ. အဃိသတး အဝဲတဲဒၣ်လၢ တ့ဝဲဒၣ်ဂီၤဖံးခံဒုဒီးတဲဒၣ်လၢ အဝဲန့ၣ်မ့ၢ်ကစၢ်လၢအဟဲစိာ်ထီၣ်နၤလၢအဲၤကူပတူးအပူၤလီၤ. ဒီးပာ်လီၤတဒုလၢဘ့းသ့လးအပူၤ ဒီးအဝဲတဒုလၢဒၣ်အပူၤ, တၢ်တမံၤန့ၣ် ကဲထီၣ်တၢ်ဒဲးဘးလီၤ. အဂ့ၢ်ဒ်အံၤ, ပှၤဂီၢ်မုၢ်လဲၤထီၣ်ဆူတဒုအအိၣ်ပၢၢ်လၢဒၣ်လီၤ. ဒီးမၤဟံၣ်လၢတၢ်အလီၢ်ထီၣ်ထီတဖၣ်, ဒီးပာ်ပှၤလုၢ်တၢ်ဒိၣ်လၢပှၤဂီၢ်မုၢ်လၢအတမ့ၢ်ဘၣ်စီၤလ့ၤဝံအဖိခွါ. အဃိသတးန့ၣ်ဒီး အဝဲဒၣ် ဒုးအိၣ်ထီၣ်တၢ်ဘူၣ်တၢ်ဘါအလုၢ်အလၢ် တၢ်ဘူၣ်တၢ်ဘါအလုၢ်အလၢ်တခါလၢအထီဒါဝဲဒၣ် အခီပညီန့ၣ်န့ၣ် ကစၢ်ယွၤပာ်တ့ၢ်ဃာ်အလုၢ်အလၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး မၤတၢ်အၢလၢ အဆၢဖိ 20 န့ၣ် ပိာ်စီၤနဘးအဖိခွါစီၤယၤရၤဘး လၢအဒုးမၤအံၣ်စရ့လးလၢတၢ်ဒဲးဘးလီၤ. အဝဲန့ၣ်အိၣ်ဖျါဒၣ်ဖဲ 1 စီၤပၤအဆၢဒိၣ် 12 ပကဖးဝံၤနီၤ. အဆၢဖိ 30, ဒီးယွၤအသးထီၣ်ဘၣ်အံၣ်စရ့လးဒီးဟ့ၣ်လီၤကွံာ်အီၤဆူစူၤရံအစီၤပၤ ဃစ့လးအစုပူၤ, ဒီးလၢဃစ့လးအဖိခွါစီၤဟ့ၣ်ပဒၣ်အစုပူၤ အမုၢ်နံၤခဲလၢာ်လီၤ. ဒီးစီၤယဟိအၤဃး ဃ့ကညးတၢ်လၢယွၤဒီးယွၤဒိကနၣ်အကလုၢ်လီၤ. အဂ့ၢ်ဒ်အံၤ, ထံၣ်ဝဲလၢအံၣ်စရ့လးလၢအတၢ်နးတၢ်ဖှီၣ်လီၤ. အဂ့ၢ်ဒ်အံၤ, စူၤရံအစီၤပၤမၤနးမၤဖှီၣ်လီၤ. ဒီးယွၤဟ့ၣ်လီၤကွံာ်အံၣ်စရ့လးလၢတၢ်အုၣ်က့ၤခီၣ်က့ၤအီၤ, ဒီးအဝဲသ့ၣ်တဖၣ်န့ၣ် ဟးထီၣ်ကွံာ်လၢစူၤရံဖိအဖီလာ်, ဒီးပှၤအံၣ်စရ့လးဖိအိၣ်ဝဲဆိးဝဲလၢအဒဲတဖၣ်အပူၤ ဒ်လၢပျၢၤလၢထံးအသိးန့ၣ်လီၤ. ဘၣ်ဆၣ်ဒီးတဟးသဒၣ်ဘၣ်စီၤယၤရၤဘးလၢအဒုးမၤအံၣ်စရ့လးလၢအခီပညီ အဝဲသ့ၣ်ဘါထီၣ်တၢ်ဂီၤတၢ်ဖီၣ်လီၤ. အတၢ်ဒဲးဘးတဂၤအပှၤဟံၣ်ဖိအတၢ်ဒဲးဘးဘၣ် လဲၤဝဲလၢအပူၤ, ဒီးအၡ့ရၤဆၢထၢၣ်ဒ်လၢကီၢ် ဒ်စ့ၢ်ကီးလၢၡၤမရံအပူၤလီၤ. အဆၢဖိ 7, ဒီးပာ်လီၤတဲာ်ပှၤဂီၢ်မုၢ်အကျါလၢစီၤယဟိအၤဃးအဂီၢ်, ထဲပှၤကသ့ၣ်သုးဖိ 50, ဒီးလ့ၣ်ကၣ် ဆံဆဲၣ်ဆိ ဒီးပှၤကီၢ်သူးဖိ 10000 ဂိၤလီၤ. အဂ့ၢ်ဒ်အံၤ, စူၤရံစီၤပၤမၤဟးဂီၤအီၤ, ဒီးပာ်အီၤထဲလၢတၢ်ယီၢ်ဘုတၢ်ကမှံအသိးန့ၣ်လီၤ. အခီပညီန့ၣ် ပာ်အီၤဒ်သိးဒၣ် ဘုလီၢ်ဘ့ၣ်ဘၣ်ဖိသ့ၣ်တဖၣ်န့ၣ်လီၤ. အဝဲကလံၤမံအူဒီးအဝဲဒံကွံာ်လီၤ. အဆၢဖိ 8, ဒီးတၢ်အိၣ်လီၤတဲာ်ဘၣ်ဃးဒီးစီၤယဟိအၤဃး ဒီးကယဲၢ်တၢ်လၢအမၤဝဲဒီးအစိကမီၤကွဲးအသးလၢအံၣ်စရ့လး, အစိကမီၤန့ၣ် ကွဲးအသးလၢအံၣ်စရ့လးအစီၤပၤအလံာ်ကွဲးနီၣ်တၢ်အပူၤတမ့ၢ်ဘၣ်. ဒီးစီၤယဟိအၤဃးမံဝဲဒီးအပၢ်တဖၣ်ဒီးပှၤခူၣ်လီၤကွံာ်လၢၡၤမရံအပူၤ, ဒီးအဖိခွါစီၤယိၤအၤကဲထီၣ်စီၤပၤလၢအလီၢ်လီၤ. အဃိသတးန့ၣ်န့ၣ်ဒီး အိၣ်မူအခ့ခါအဆၢကတီၢ်န့ၣ် ဆှၢပှၤဂီၢ်မုၢ်သ့ၣ်တဖၣ်ဆူတၢ်ဘါကမၣ်, ဒီးအဝဲဒၣ်လီၤဘၣ်ဝဲဒၣ်လၢအဒုၣ်အဒါစူၤရံစူၤပူၤ ဒီးစူၤရံမၤအၢမၤနးအီၤ, ဘၣ်ဆၣ်ကစၢ်ယွၤအုၣ်က့ၤခီၣ်က့ၤအဝဲသ့ၣ်တဖၣ် ဒီးအဂံၢ်ဘါတအိၣ်ဘၣ်, ဘၣ်အိၣ်ဝဲဒၣ်လၢဒဲဖိဆၢန့ၣ်အပူၤလီၤ. ကသ့ၣ်သုးဖိန့ၣ် 50 လီၤ, လ့ၣ်ကဟၣ်န့ၣ် 30,000, ဒီးပှၤခီၣ်သုးဖိ 100,000 လီၤ. အဝဲန့ၣ် စူၤရံပာ်အီၤဒ်မ့ၢ်ဘု တၢ်ယီၢ်ဘုအတၢ်ကမှံအသိးန့ၣ်လီၤ. အဃိသတးန့ၣ် နမ့ၢ်တသန့ၤနသးလၢ ကစၢ်ယွၤန့ၣ်န့ၣ် နအိၣ်လၢနဒုၣ်နဒါအမဲာ်ညါ, မၤသးဒ်သိးဒီးဖ့လၢကလံၤအူဒံကွံာ်အီၤအသိးန့ၣ်လီၤ. အဃိသတး နမ့ၢ်သန့ၤနသးလၢကစၢ်ယွၤန့ၣ်ဒီး နတၢ်အိၣ်မူန့ၣ်ကမၤသးဒ် ဟံၣ်လၢအသူၣ်လီၤအသးလၢလၢၢ်ခိၣ် ဒီးအိၣ်ဂၢၢ်အိၣ်ကျၢၤဝဲအံၤန့ၣ်လီၤ. တၢ်မၤလိခံမံၤတမံၤန့ၣ်န့ၣ် အၤဃၣ်ဖိခွါစီၤယိၤအၤ လဲၤကျဲဒဲးဘးတၢ်ကမၣ်. အဃိသတးန့ၣ်န့ၣ်ဒီး စီၤအၤဃၣ်အဖိခွါစ့ၢ်ကီးန့ၣ်ဒီး အဝဲအံၤန့ၣ် လၢယူဒၤတခီန့ၣ်န့ၣ် အဝဲအဆၢဖိ 10 ပလၢ 13 လီၤ. အၤဃၣ်ဖိခွါစီၤယိၤအၤ လဲၤကျဲဒဲးဘးတၢ်ကမၣ်အံၤန့ၣ်လီၤ. အဝဲန့ၣ်လၢယူဒၤ အဆၢဖိ 10 ဆူညါန့ၣ် ဒီးလၢယူဒၤအစီၤပၤစီၤယိၤအၤအနံၣ်ပှဲၤထီၣ် 37 နံၣ်တနံၣ်န့ၣ် စီၤယဟိအၤဃၣ်အဖိခွါစီၤယိၤအၤ ကဲထီၣ်စီၤပၤလၢအံၣ်စရ့လးအဖီခိၣ်လၢၡၤမရံအပူၤ 16 နံၣ်လီၤ. ဒီးမၤတၢ်အၢလၢယွၤအမဲာ်ဒီးတဟးသဒၣ်ဘၣ်စီၤနၤဘလးအဖိခွါစီၤယၤရၤဘၣ်. စီၤနၤဘလးအဖိခွါစီၤယၤရၤဘၣ်အတၢ်ဒဲးဘးဝဲန့ၣ်ဘၣ်တၢ်ယၢၤထီၣ် တဘျီဘၣ်တဘျီ အဝဲန့ၣ်မ့ၢ်ဒၣ် တၢ်ဘါထီၣ်အၡ့ရၤ, တၢ်ဘါထီၣ်တၢ်ဂီၤထူ, တၢ်အိၣ်ဒီးတၢ်လုၢ်အလၢ်လၢတမ့ၢ်ဝဲဒၣ်အခီပညီန့ၣ်န့ၣ် တၢ်ဘါထီၣ်ကစၢ်ယွၤအမ့ၢ်အတီအံၤန့ၣ်လီၤ. အဆၢဖိ 10 မၤတၢ်အၢလၢယွၤအမဲာ်ညါဒီးတဟးသဒၣ်ဘၣ်စီၤနၤဘလး အဖိခွါစီၤယၤရၤဘၣ် လၢအဒုးမၤအံၣ်စရ့လးလၢတၢ်ဒဲးဘးတဂၤအတၢ်ဒဲးဘး နီတမံၤဘၣ် လဲၤဝဲလၢအပူၤလီၤ. ဒီးတၢ်အိၣ်လီၤတဲာ်ဘၣ်ဃးဒီးစီၤယိၤအၤ ဒီးကယဲၢ်တၢ်လၢအမၤဝဲ ဒီးအစိကမီၤလၢအဒုးတၢ်ဒီးယူဒၤအစီၤပၤ အမၤစဃါလၢအီၤန့ၣ် ကွဲးအသးလၢ အံၣ်စရ့လးအစီၤပၤအလံာ်ကွဲးနီၣ်တၢ်အပူၤတမ့ၢ်ဘၣ်. ဒီးစီၤယိၤအၤမံဝဲဒီးအပၢ်တဖၣ်, ဒီးစီၤယၤရၤဘၣ်ဆ့ၣ်နီၤဝဲလၢ အလီၢ်ပစိာ်အဖီခိၣ်, ဒီးပှၤခိးလီၤကွံာ်စီၤယိၤအၤလၢၡၤမရံအပူၤ, အိၣ်ဒီးအံၣ်စရ့လးအစီၤပၤလီၤ. အဝဲအံၤန့ၣ် အတၢ်အိၣ်မူန့ၣ်ကတၢၢ်ဝဲဒၣ်လၢတၢ်အၢတၢ်သီအပူၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ် ခးချံၣ်တချုးလၢအသံ, အဝဲန့ၣ်န့ၣ် ဝံအ့လံၡါလီၤ ဆါဝဲဒီးကသံဝဲအဃိသတးဒီး အဝဲဒၣ်မၢဝဲဒၣ်အံၣ်စရ့လးအစီၤပၤစီၤယိၤအၤ ခးချံၣ် ဒီးတီၢ်ဟီၣ်ခိၣ်ဒ်န့ၣ်စ့ၢ်န့ၣ်, ခးချံၣ်တချုးလၢအသံ, သံဝံၤဆဲးလီၤမူထီၣ်လံ. အဝဲဒၣ်သံဝံၤ ဒီးအိၣ်တ့ၢ်ထဲအဃံအကွဲ ဒီးဖဲန့ၣ်အခါ ပှၤလဲၤဆဲးလီၤပှၤသံတဂၤန့ၣ်ဒီး ပှၤသံတဂၤန့ၣ်န့ၣ် မူထီၣ်ဝဲလီၤ. ဝံအ့လံၡါ ဘၣ်တၢ်ဆါလၢကသံဝဲလီၤ. မၢစီၤယိၤအၤခးချံၣ်ခးပျၢ် ဒီးတီၢ်ဟီၣ်ခိၣ်အံၤန့ၣ်လီၤ. အခီပညီန့ၣ်န့ၣ် မ့ၢ်တၢ်မၤနၢၤအပနီၣ်လၢဝံပာ်တ့ၢ်ဃာ်ဝဲဒၣ်အံၤန့ၣ်လီၤ. အဆၢဖိ 14 ပတုၤလၢအဆၢဖိ 21 လီၤ. ဒီးစီၤအ့လံၡါဆါဝဲတၢ်ဆါလၢအကသံန့ၣ်အဃိလီၤ. ဒီးအံၣ်စရ့လးအစီၤပၤစီၤယိၤအၤဟဲလီၤဆူအအိၣ်ဒီးဟီၣ်ဝဲလၢအမဲာ်အဖီခိၣ်ဒီးစံးဝဲဒၣ်, ယကစၢ်ဧၢ, ယကစၢ်ဧၢ, အံၣ်စရ့လးအလ့ၣ်ကဟၣ်အကသ့ၣ်ဧၢ, အခီပညီန့ၣ် အဝဲမ့ၢ်အံၣ်စရ့လးအဂံၢ်အဘါ, ဒီးအံၣ်စရ့လးအတၢ်နဲၣ်ကျဲလီၤ. အတၢ်ဆှၢပှၤအံၣ်စရ့လးဖိ ဒ်လ့ၣ်ကဟၣ်ဒီးကသ့ၣ်အသိးလီၤ. ဒီးစီၤအ့လံၡါစံးဘၣ်အီၤ, ဟံးန့ၢ်ချံၣ်ဒီးပျၢ်တဖၣ်တက့ၢ်. ဒီးဟံးန့ၢ်ချံၣ်ဒီးပျၢ်တဖၣ်န့ၣ်လီၤ. ဒီးစံးလၢအံၣ်စရ့လးအစီၤပၤ, ပာ်နစုလၢချံၣ်အဖီခိၣ်တက့ၢ်. ဒီးပာ်ဝဲအစုလီၤ. ဒီးစီၤအ့လံၡါပာ်အစုလၢစီၤပၤအစုဖီခိၣ်လီၤ. ဒီးစံးဝဲဒၣ်, အိးထီၣ်တၢ်ထူၣ်ဖျိလၢမုၢ်ထီၣ်တခီတက့ၢ်. အခီပညီန့ၣ်န့ၣ် အဝဲန့ၣ် တၢ်မၤအၢမၤနးန့ၣ် ကဟဲဝဲဒၣ်အကျဲန့ၣ်လီၤ. အဝဲဒၣ်ကဘၣ်အိးထီၣ်ဝဲဒၣ် တၢ်ထူၣ်ဖျိလၢမုၢ်ထီၣ်တခီအိးထီၣ်လီၤ. ဒီးအ့လံၡါခးတၢ်တက့ၢ်. ဒီးခးဝဲလီၤဒီးစံးဝဲဒၣ်, ယွၤမၤပူၤဖျဲးတၢ်အပျၢ်တဘ့ၣ်, ဒီးတၢ်မၤပူၤဖျဲးလၢစူၤရံအပျၢ်လီၤ. အဂ့ၢ်ဒ်အံၤ, နကျီပှၤစူၤရံဖိ လၢအဖ့ၣ်အပူၤ တုၤနကမၤလၢာ်အီၤလီၤ. အခီပညီန့ၣ် အဝဲမ့ၢ်တၢ်မၤနၢၤအပတီၢ် လၢကမၤနၢၤစူၤရံလၢအဖ့ၣ်အပူၤအံၤန့ၣ်လီၤ. အဖ့ၣ်အံၤန့ၣ်မ့ၢ်တၢ်လီၢ်တၢ်ကျဲလီၤ. ဒီးစံးဝဲဒၣ်ဟံးန့ၢ်ပျၢ်တဖၣ်, ဒီးဟံးန့ၢ်ဝဲလီၤ. ဒီးစံးဘၣ်အံၣ်စရ့လးအစီၤပၤတီၢ်ဟီၣ်ခိၣ်တက့ၢ်. ဒီးတီၢ်ဝဲသၢဘျီ, ဒီးအိၣ်ကတီၢ်ဝဲလီၤ. ဒီးယွၤအပှၤကညီသးထီၣ်ဘၣ်အီၤဒီးစံးဝဲဒၣ်, ဂ့ၤလၢနတီၢ်တၢ်ယဲၢ်ဘျီဃုဘျီလီၤ. တုၤနံၤတဘျီနကတီၢ်ဘၣ်စူၤရံ တုၤနမၤလၢာ်အီၤလီၤ. မ့မ့ၢ်ခဲကနံၣ်အံၤ နတီၢ်စူၤရံသၢဘျီလီၤ. ဒီးစီၤအလံၤၡါသံဝဲဒီးပှၤခူၣ်လီၤကွံာ်အီၤလီၤ. ဒီးပှၤမိၤအၤဖိအဖုတဖၣ် ဟဲနုာ်လၢကီၢ်န့ၣ်လၢနံၣ်ထီၣ်သီန့ၣ်လီၤ. အခီပညီန့ၣ်န့ၣ် အဝဲသံဝံၤ ဒီးဘၣ်သ့ၣ်သ့ၣ်ဒီးကဆှၢအလီၢ်စါန့ၣ်လီၤ. နံၣ်ထီၣ်သီန့ၣ်လီၤ. ဖဲပှၤခူၣ်လီၤကွံာ်ပှၤတဂၤအဖၢမုၢ်ဒီးကွၢ်ကွၢ်, တၢ်မၤအသးလၢအထံၣ်ဘၣ်ပှၤကညီတဖု ဒီးတ့ၢ်လီၤပှၤတဂၤန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဒုးတၢ်ယၤအဆၢကတီၢ် မိၤအးယဲန့ၣ် အဝဲဟဲဒုးဝဲဒၣ်ပှၤအံၣ်စရ့လးဖိလီၤ. ဒီးအဝဲသတးတ့ၢ်လီၤပှၤတဂၤန့ၣ်လၢစီၤအလံၤၡါအသွၣ်ခိၣ်ပူၤ, ဒီးတုၤအဆဲးလီၤအီၤဒီးဘၣ်ဒိဒီးအလံၤၡါအသံဒီးမူထီၣ်က့ၤဝဲဒီးဆၢထၢၣ်ဝဲလၢအခီၣ်လီၤ. အဃိသတးန့ၣ်န့ၣ်ဒီး ဝံတချုးအသံန့ၣ်န့ၣ် အဝဲဟ့ၣ်တ့ၢ်ဃာ်ဝဲဒၣ်တၢ်မၤနၢၤအပနီၣ် လၢတၢ်ခးချံၣ်တၢ်ခးပျၢ် ဒီးတၢ်တီၢ်ဟီၣ်ခိၣ်လၢချံၣ်ဧိၤပျၢ်ဧိၤဆၢန့ၣ်န့ၣ်လီၤ. ဘၣ်ဆၣ်အဝဲတီၢ်ဝဲဒၣ်သၢဘျီလီၤ. ဒီးတဲဒၣ်နကြၢးတီၢ်ယဲၢ်ဘျီဃုဘျီဒ်န့ၣ်စ့ၢ်န့ၣ်လီၤ. နကမၤနၢၤတၢ်အဘျီဘျီလီၤ. ဒီးအဝဲကမၤနၢၤဝဲဒၣ် ပှၤစူၤရံဖိသ့ၣ်တဖၣ်အံၤန့ၣ်လီၤ. အဝဲန့ၣ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ယွၤမၤဘျုးယဟိအါဃး ယိၤအၣ်မၤဃး ဃစ့လး, ဃစ့လးန့ၣ်န့ၣ် စူၤရံအစီၤပၤလီၤ. ယွၤမၤဘျုးဝဲဒၣ်ယဟိအါဃး ဒီးအဝဲဒၣ်န့ၣ်န့ၣ် မၤနၢၤဝဲဒၣ် အခီပညီန့ၣ်န့ၣ် စူၤရံအစီၤပၤ ယိၤအၣ်မၤဃး ဃစ့လးအံၤန့ၣ်လီၤ. အဝဲန့ၣ်န့ၣ်မ့ၢ်ဖဲအဆၢဖိ 22 ပလၢ 25 လီၤ. အဆၢဖိ 22 ပလၢ 25 စံးဝဲဒၣ်, ဒီးစူၤရံအစီၤပၤ ဃစ့လး မၤအၢမၤသီအံၣ်စရ့လးလၢယဟိအါဃးအမုၢ်နံၤခဲလၢာ်အပူၤလီၤ. ယွၤယွၤမၤပှဲၤမၤပိာ်အီၤ, ဒီးအသးအိၣ်အီၤ, ဒီးကွၢ်မဲာ်အီၤလၢအတၢ်အၢၣ်လီၤအီလီၤစီၤအၤဘြၤဟၣ် အတၢ်အၢၣ်လီၤအီလီၤဒီးစီၤအၤဘြၤဟၣ်, ဒီးစီၤအံၤစဲး, ဒီးစီၤယၤကိာ်အဃိ, ဒီးတမၤဟးဂီၤဘၣ်အီၤ, ဒီးတကွံာ်တ့ၢ်ကွံာ်ဘၣ်အီၤလၢအမဲာ်ညါဘၣ်. အခီပညီန့ၣ်န့ၣ် ပတၢ်အိၣ်မူန့ၣ်အိၣ်ဒၣ်အစုလီၤ. ဘၣ်ဆၣ်က့န့ၣ်ဒီး မ့ၢ်လၢကစၢ်ယွၤမၤတၢ်အၢၣ်လီၤဒီးမိၢ်ပၢ်ဖံဖုသ့ၣ်တဖၣ်, စီၤအၤဘြၤဟၣ်, စီၤအံၤစဲး, စီၤယၤကိာ်အဃိသတး ကစၢ်ယွၤတကွံာ်တ့ၢ် အခီပညီန့ၣ်န့ၣ် အဝဲသ့ၣ်တဖၣ်ဘၣ်. ဒီးစူၤရံစီၤပၤယဃ့လးသံဝဲ, ဒီးအဖိခွါစီၤဘ့ၣ်ဘျး ကဲထီၣ်စီၤပၤလၢအလီၢ်လီၤ. ဒီးစီၤဟိအါဃးအဖိခွါစီၤယိၤအၣ် ဟံးန့ၢ်ကွံာ်ဝ့ၢ်တဖၣ်လၢစီၤဃစ့လးအဖိခွါစီၤဟ့ၣ်ဘဒးအစုပူၤ, စီၤဘ့ၣ်ဟဒးအစုပူၤ, လၢအဟံးန့ၢ်လၢအပၢ်စီၤယဟိအါဃးအစုပူၤ လၢတၢ်ဒုးသုးလီၤ. ဒီးစီၤယိၤအၣ်မၤဃးအီၤသၢဘျီ, ဒီးမၤန့ၢ်က့ၤအံၣ်စရ့လးအဝ့ၢ်တဖၣ်န့ၣ်လီၤ. အဃိသတးန့ၣ် မ့ၢ်လၢအပၢ်န့ၣ်တီၢ်တၢ်သၢဘျီ, အဃိသတးန့ၣ်ဒီးအဖိန့ၣ်မၤနၢၤက့ၤအဒုၣ်အဒါသၢဘျီန့ၣ်လီၤ. အပၢ်မ့ၢ်တီၢ်ယဲၢ်ဘျီဃုဘျီ ဆံဆဲၣ်ဘျီဒီး အခီပညီန့ၣ် အဖိတဂၤန့ၣ် ကမၤနၢၤက့ၤအဒုၣ်အဒါသ့ၣ်တဖၣ် တုၤအလၢာ်ကွံာ်ဝဲန့ၣ်လီၤ. ကစၢ်ယွၤမၤဘျုးအံၣ်စရ့လးအစီၤပၤယဟိအါဃး မ့ၢ်လၢစီၤအၤဘြၤဟၣ်, စီၤအံၤစဲး, ဒီးစီၤယၤကိာ်တဖၣ်အဃိအံၤန့ၣ်လီၤ. အဃိသတးန့ၣ် ပတၢ်အိၣ်မူအတၢ်မၤနၢၤအံၤန့ၣ် သန့ၤထီၣ်အသးလၢကစၢ်ယွၤအတၢ်ကွၢ်မဲာ်, မိၢ်ပၢ်ဖံဖုအတၢ်ဂ့ၤတၢ်ဝါ အတၢ်စူၢ်တၢ်နာ်သ့ၣ်တဖၣ် လၢအပာ်လီၤဝဲလၢကစၢ်ယွၤအပူၤအဃိအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပဝဲ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိယွၤဧၢ, ပှၤလၢအမူန့ၣ် တဘျီတခီၣ်န့ၣ် ဒုးလဲၤပှၤလၢတၢ်ဒဲးဘးအကျဲ, ဘၣ်ဆၣ်က့န့ၣ်ဒီး ပှၤလၢအသံအဃံ, ဝံလၢအသံအဃံတဂၤန့ၣ်န့ၣ် မၤမူထီၣ်က့ၤပှၤလၢအသံတဂၤလီၤ. လၢတၢ်န့ၣ်အဃိသတးဒီး ပတၢ်အိၣ်မူအပူၤ, ပအိၣ်မူမ့ၢ်ဂ့ၤ, ပသံမ့ၢ်ဂ့ၤ, ပကမ့ၢ်ပှၤသ့ၣ်တဖၣ်လၢအမၤမူထီၣ်က့ၤတၢ်, ပကမ့ၢ်ပှၤသ့ၣ်တဖၣ်လၢအဟ့ၣ်ထီၣ်တၢ်ထူၣ်ဖျဲး လၢပှၤကလုာ်အဂီၢ် လၢတၢ်ဘၣ်တၢ်မၤအၢမၤနးအခ့အခါဆၢကတီၢ်ဒၣ်လဲာ်ကသ့န့ၣ် မၤစၢၤက့ၤပှၤတက့ၢ်. မုၢ်မဆါတနံၤညါ ပအိၣ်ဘၣ်လၢတၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်မၤနၢၤမၤချံ တၢ်ဆီၣ်ဘံၣ်ဆီၣ်ဘၢ တၢ်ဆူးတၢ်ဆါ တၢ်မၤအၢမၤနး တၢ်ပျံၤတၢ်ဖုးအကတီၢ်လီၤ. လၢတၢ်န့ၣ်အဃိ ပဃ့ထီၣ်သးညီလၢနၤ လၢလံာ်စီဆှံတတီၤအံၤ အတၢ်မ့ၢ်တၢ်တီကလီၤဘၣ်လၢ ပဝဲလၢစူၢ်က့ၤနာ်က့ၤနၤသ့ၣ်တဖၣ်အလိၤ, ထံဖိကီၢ်ဖိသ့ၣ်တဖၣ်အလိၤ, ပကဒိးန့ၢ်ဘၣ်က့ၤ တၢ်သးကညီၤတၢ်ဘျုးတၢ်ဖှိၣ်လၢကစၢ်ယွၤအအိၣ်ဒီးကမၤနၢၤက့ၤ တၢ်အၢတၢ်သီတၢ်ခံးတၢ်နၤအစိကမီၤသ့ၣ်တဖၣ် လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါလၢတၢ်စူၢ်တၢ်နာ်တၢ်တီတၢ်လိၤ, ဒီးတၢ်အဲၣ်လိာ်ကွံလိာ်သးဒီးတၢ်ဃူတၢ်ဖိးအဃိကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ်ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.